ပုၢ်ဒီဝဲၢ်တဘိသကိး ပှၤလၢအကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ တဂီၤညါအံၤ ယဟံးန့ၢ်ဝဲဒၣ်တၢ်ကစီၣ်လၢ Manager Online အဝဲကွဲးလီၤတၢ်ကစီၣ်တခါအံၤန့ၣ် လၢမဟါတနံၤလံ ဖဲ 19 8 2023 ကွဲးလီၤဝဲဒၣ်ဖဲမုၢ်ဟါလီၤ 6 နၣ်ရံၣ်တီတီကလးန့ၣ်လီၤ. တၢ်ကစီၣ်တခါအံၤန့ၣ် အဝဲကွဲးဝဲဒၣ်အခိၣ်တီလၢယိၤကျိာ်တဲဝဲဒၣ် พม่าจับชายชาวสวิส ฐานถ่ายทำภาพยนตร์ดูหมิ่นศาสนา တဲဝဲဒၣ်လၢပယီၤဖီၣ်ဝဲဒၣ်ပှၤ Switzerland တဂၤ အတၢ်ကမၣ်န့ၣ်မ့ၢ်ဝဲဒၣ် အဝဲဒိတၢ်ဂီၤမူ ဒီးပာ်ဆံးဝဲဒၣ်တၢ်ဘူၣ်တၢ်ဘါန့ၣ်လီၤ. တၢ်လၢတၢ်ဘူၣ်တၢ်ဘါတမံၤအံၤနီၤ ပတဲအီၤ တကီၢ်ဘၣ်, ခီပညီန့ၣ်ဒီးထံကီၢ်လၢ ပှၤအိၣ်ဒီး ထံကီၢ်လၢပှၤဘါသီခါန့ၣ် နလဲၤမၤကလီကလးဘၣ်ဃးဒီးသီခါတၢ်ဘါတန့ၢ်ဘၣ်. ထံကီၢ်လၢပှၤဘါကီၤလၤတၢ်ဘါ ပှၤ Muslim ပှၤ Islam သ့ၣ်တဖၣ်န့ၣ် နလဲၤမၤကလီကလးဘၣ်ဃးဒီးအတၢ်ဘူၣ်တၢ်ဘါတသ့ဘၣ် တန့ၢ်စ့ၢ်ကီးဘၣ်. အဃိသတးဒီးန့ၣ် ဘၣ်ဃးဒီးတၢ်ဘူၣ်တၢ်ဘါအဂ့ၢ်အကျိၤအံၤန့ၣ် လၢကီၢ်ပယီၤပူၤန့ၣ် ပထံၣ်ဘၣ်လၢတၢ်ကစီၣ်ဟးထီၣ် ဆၢဆၢတဘျီ ဆၢဆၢတဘျီစ့ၢ်ကီး. အဃိသတးဒီးန့ၣ်ဒီး အဝဲအံၤန့ၣ် မ့ၢ်ဝဲဒၣ်တၢ်ကစီၣ်အခိၣ်တီ လၢဖီၣ်ဝဲဒၣ်ပှၤ Switzerland အပိာ်ခွါတဂၤ ခီဖျိလၢအဝဲဒၣ်ဒိဝဲဒၣ်တၢ်ဂီၤမူ လၢတၢ်ဂီၤမူအကျါန့ၣ် အိၣ်ဃုာ်စ့ၢ်ကီးဒီးတၢ်ပာ်ဆံးဝဲဒၣ်သီဘူၣ်သီခါဒီးတၢ်ဘူၣ်တၢ်ဘါသ့ၣ်တဖၣ်န့ၣ်လီၤ. ဝံၤဘျီန့ၣ်ဒီး Manager Online န့ၣ် အဝဲဟံးန့ၢ်ကဒီးဝဲဒၣ်တၢ်ကစီၣ်တခါအံၤန့ၣ် လၢ AP အတၢ်ကစီၣ်တဘျီကဒီး အဝဲကွဲးဝဲဒၣ် ခိၣ်တီဖီလာ်လၢယိၤကျိာ် တဲဝဲ พลเมืองชาวสวิสคนหนึ่งถูกจับกุมตัวในพม่าที่ปกครองโดยทหาร จากการสร้างภาพยนตร์ที่ถูกกล่าวหาว่าหมิ่นศาสนาพุทธ สื่อของรัฐรายงานวันที่ 19 တဲဝဲဒၣ်လၢပှၤ Switzerland ထံဖိကီၢ်ဖိတဂၤဘၣ်တၢ်ဖီၣ်အီၤလၢကီၢ်ပယီၤအပူၤ ဒီးကီၢ်ပယီၤခါခါအံၤ ဘၣ်တၢ်ပၢဝဲဒၣ်လၢသုး အတၢ်ကမၣ်န့ၣ်မ့ၢ်ဝဲဒၣ်အဝဲဒိဝဲဒၣ်တၢ်ဂီၤမူ ဒုးကဲထီၣ်ဝဲဒၣ်တၢ်ဂီၤမူတခါ ဒီးလၢအတၢ်ဂီၤမူပူၤန့ၣ် ဘၣ်တၢ်စံးဝဲဒၣ်လၢ အကွၢ်တလီၤဝဲဒၣ် သီခါအတၢ်ဘါဝံၤဘျီန့ၣ်ဒီး အဝဲန့ၣ်တၢ်ကစီၣ်န့ၣ် ပယီၤသုးအတၢ်ကစီၣ်သ့ၣ်တဖၣ်ပာ်ဖျါထီၣ်ဝဲဒၣ်န့ၣ်လီၤ. ဝံၤဘျီန့ၣ်ဒီး ပှၤလၢဘၣ်တၢ်ဖီၣ်အီၤတဂၤန့ၣ် အမံၤဝဲဒၣ်လၢ Didier Nussbaumer အသးအိၣ်ဝဲဒၣ် 52 နံၣ် ဝံၤဘျီန့ၣ်ဒီး အနီၢ်ကီၢ်န့ၣ် ဘၣ်တၢ်ဖီၣ်အီၤလၢ လါ August ထီၣ် 8 သီလံ, ဖဲ 8 8 2023 တနံၤဃီဒီး အဝဲဒၣ် ပှၤမုၢ်နံၤဒိၣ် ဘၣ်မတၤဒ်လဲၣ် ဖဲအပူၤကွံာ် 8 8 8 8 န့ၣ် ဃိးလွံၢ်ဖျၢၣ်အနံၤန့ၣ် အဝဲဒၣ် ပှၤကၠိဖိသ့ၣ်တဖၣ်န့ၣ် ပာ်ဖျါထီၣ်သးဂီၢ်မုၢ်ဂီၢ်ပၤလၢကီၢ်ပယီၤပူၤ, အဃိသတးဒီးဘၣ်ဃးဒီး 8 8 လွံၢ်ဖျၢၣ်အမုၢ်နံၤန့ၣ် လၢယိၤကီၢ်သနာ်က့ ပှၤကီၢ်ပယီၤဖိသ့ၣ်တဖၣ်ဟူးဂဲၤဝဲဒၣ် ပာ်ဖျါထီၣ်ဝဲဒၣ်တၢ်ပနီၣ်စ့ၢ်ကီး, အဃိသတးဒီးဘၣ်တၢ်ဖီၣ်ဝဲဒၣ် Nussbaumer တဂၤအံၤန့ၣ် ဖဲ 8 8 2023 ဘၣ်တၢ်ဖီၣ်ဃုာ်အီၤဒီးပှၤကီၢ်ပယီၤဖိ 13 ဂၤ ဒီးပၣ်ဃုာ်စ့ၢ်ကီးဒီးဖိသၣ်မုၣ် 12 နံၣ်တဂၤ, အဝဲန့ၣ်ဘၣ်တၢ်ပာ်ဖျါဝဲဒၣ်လၢပယီၤအတၢ်ကစီၣ် paper, newspaper အမံၤဝဲဒၣ်လၢ Myanmar Alin အတၢ်ကစီၣ်န့ၣ်လီၤ. ဝံၤဘျီန့ၣ် တၢ်ကစီၣ်န့ၣ်ကွဲးကဒီးဝဲဒၣ်ဒ်အံၤ, တဲဝဲဒၣ်တၢ်ပာ်ဆံးတၢ်ပာ်တလီၤဝဲဒၣ် သီခါအတၢ်ဘါလၢကီၢ်ပယီၤအပူၤန့ၣ် အိၣ်ဒီးအတၢ်မၤနီၣ်မၤဃါဘၣ်ဃးဒီးတၢ်စံၣ်ညီၣ်ပီတ့သ့ၣ်တဖၣ်လီၤတံၢ်လီၤဆဲးလီၤ. အခီပညီန့ၣ် အိၣ်ဒီးတၢ်ကွဲးနီၣ်ကွဲးဃါဃာ်လီၤတံၢ်လီၤလၢနမ့ၢ်ကွၢ်တလီၤပာ်ဆံးသီခါတၢ်ဘါန့ၣ် အတၢ်ကမၣ်အိၣ်ဒ်လဲၣ်, နကဘၣ်လီၤလၢကူးပူၤဧါ, မ့တမ့ၢ်ဘၣ်နကဘၣ်လီၤစ့ဧါ, မ့တမ့ၢ်ဘၣ်နကဘၣ်မၤဒ်လဲၣ်ဒ်လဲၣ် အိၣ်ဒီးတၢ်ကွဲးနီၣ်ကွဲးဃါဃာ်ဒ်န့ၣ် လီၤတံၢ်လီၤဆဲးလီၤ. ခီဖျိလၢကီၢ်ပယီၤပူၤန့ၣ် တဲဝဲဒၣ် ပှၤထံဖိကီၢ်ဖိအါဒၣ်တၢ်တက့ၢ် မ့ၢ်ပှၤဘါသီခါ, ဝံၤဘျီန့ၣ်ဒီး မ့ၢ်စ့ၢ်ကီးပှၤလၢအဲၣ်တၢ်ဘူၣ်တၢ်ဘါ မ့ၢ်ပှၤလၢအဲၣ်တၢ်ဘူၣ်တၢ်ဘါအဃိသတးဒီးန့ၣ် တဲဝဲဒၣ် မျးကယၤ 90 လၢကီၢ်ပယီၤအပူၤန့ၣ် မ့ၢ်ပှၤဘါသီခါန့ၣ်လီၤ. အဝဲအံၤန့ၣ်ဒီး တၢ်ကစီၣ်န့ၣ် ကွဲးဝဲဒၣ်ဒ်န့ၣ် ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ, တၢ်ကစီၣ်ပာ်ဖျါထီၣ်ဝဲဒၣ်လၢ Nussbaumer အဝဲဒၣ်မ့ၢ်ပှၤလၢအကွဲးဝဲဒၣ်တၢ်ဂီၤမူတခါအံၤလၢအစု, မ့ၢ်ပှၤဒိဝဲဒၣ်တၢ်ဂီၤမူတခါအံၤန့ၣ် လၢအနီၢ်ကစၢ်, ဒီးမ့ၢ်ပှၤ edit ထီၣ်ဝဲဒၣ်တၢ်ဂီၤမူတခါအံၤန့ၣ် လၢအနီၢ်ကစၢ်စ့ၢ်ကီး, အတၢ်ဂီၤမူတခါအံၤန့ၣ် ကိးဝဲဒၣ်မံၤလၢကလီၤဝါကျိာ်န့ၣ် Don't expect anything. အထီဝဲဒၣ် 75 ပနံးနီၤ, တနၣ်ရံၣ်ဘျဲၣ် တၢ်ဂီၤမူတခါအံၤထီဝဲဒၣ်, ဒီးတၢ်ဂီၤမူတခါအံၤန့ၣ် အဝဲ post လီၤဝဲဒၣ်လၢ YouTube ပူၤ ဖဲလါ July ထီၣ် 24 သီဖဲအပူၤကွံာ် ဝံၤဘျီန့ၣ်ဒီး အဝဲမၤလီၤဖုၣ်ဝဲဒၣ် အတၢ်ဂီၤမူ 75 ပနံးတခါအံၤန့ၣ် ဖီၣ်လီၤစ့ၢ်ကီးဝဲဒၣ်လၢ TikTok ဒီးလၢ Facebook ပူၤစ့ၢ်ကီး, ဒီးတုၤမ့ၢ်လၢအဝဲ post လီၤဝဲဒၣ်လၢ TikTok ဒီးလၢ Facebook ပူၤဝံၤဘျီန့ၣ်ဒီး ပှၤလၢအကွၢ်ဘၣ်တၢ်ဂီၤမူလၢ အဝဲ post လီၤဝဲဒၣ်သ့ၣ်တဖၣ်န့ၣ် ပှၤ တကဲထီၣ်တၢ်အဲၣ်တၢ်ကွံဒိၣ်ဒိၣ်ဘၣ်နီၤ, ကဲထီၣ်မး အဝဲဒၣ်တၢ်စံးတၢ်ကတိၤလၢပှၤဘၣ်သီခါဖိလၢကီၢ်ပယီၤအကျါန့ၣ်လီၤ. ဒ်သိးယတဲန့ၣ်လီၤ. အါစုအါဘျီလၢယတဲလံ, တၢ်လၢပှၤကီၢ်ပယီၤဖိလၢအဘၣ်သီခါန့ၣ် အဲၣ်သီခါလီၤ. အဲၣ်သီခါလဲၤလၢသီခါဖၠၣ်ခွဲးတၢ်နီၤ, လဲၤသ့ဃၢၤတၢ်ဟးလီၢ်ထူၣ်ဖၠၣ်ကရၢနီၤ, သ့လီၤဘူၣ်သ့လီၤခီၣ် အံးထွဲကွၢ်ထွဲတၢ်ကးကးနးနးလီၤ ပှၤတဒူၣ်န့ၣ်နီၤ, မ့ၢ်ပှၤလၢအဲၣ်တၢ်ဘူၣ်တၢ်ဘါ ဒီးလၢအခရံာ်ဖိသ့ၣ်တဖၣ်သနာ်က့န့ၣ် လဲၤထီၣ်ဘါယွၤခုမးနီၤ, လဲၤမၤတၢ်လၢတရီးပူၤ လဲၤတ့တၢ်အီၣ် လဲၤခွဲးန့ၢ်တၢ်အိၣ်ဖှိၣ်သရၣ်ဒီးမၤအိၣ်ဒံးနီၤ. အဃိသတးဒီးန့ၣ် ဘၣ်ဃးဒီးတၢ်ဘူၣ်တၢ်ဘါတခါန့ၣ် ပှၤတမ့ၢ်တၢ်မၤလိာ်ကွဲဘၣ်နီၤ, တဲညီလိၤလိၤ. ဝံၤဘျီန့ၣ် တၢ်ဂီၤမူန့ၣ် ကွဲးကဒီးဝဲဒၣ်ဒ်အံၤ, တဲဝဲဒၣ် လၢတၢ်ဂီၤမူအပူၤန့ၣ်ဒုး ပှၤလၢအဒိတၢ်သ့ၣ်တဖၣ်နီၤ, ပှၤလၢအဂဲၤဒိသ့ၣ်တဖၣ်န့ၣ်ဒီး မ့မ့ၢ်ပှၤဘၣ်သီခါဘၣ်ဆၣ်သနာ်က့ တဲဝဲဒၣ် ပှၤသ့ၣ်တဖၣ်အံၤန့ၣ် အတၢ်သကဲးပဝးဖျါထီၣ်လၢတၢ်ဂီၤမူပူၤန့ၣ် တကြၢးတဘၣ်ဘၣ် တဲဝဲဒၣ်ဒ်န့ၣ် ဒုးကဲထီၣ်ဝဲဒၣ်တၢ်ဟးဂူာ်ဟးဂီၤဝဲဒၣ် သီခါသ့ၣ်တဖၣ်န့ၣ် အသူးအသ့ၣ်အလၤကပီၤ ဖျါထီၣ်ဝဲဒၣ်ခီဖျိလၢတၢ်ဂီၤမူပူၤ အတၢ်စံးတၢ်ကတိၤသ့ၣ်တဖၣ်န့ၣ်လီၤ. အခီပညီလၢတၢ်ဂီၤမူပူၤန့ၣ်ဒီး ကတဲသကိးဝဲဒၣ်တၢ် ဝံၤဘျီန့ၣ်ဒီး လၢအတၢ်စံးကတိၤသကိး အတၢ်တဲသကိးတၢ်န့ၣ်ဒီး ဘၣ်တဘၣ် ကလဲၤပာ်ဆံးဝဲဒၣ်သီခါသ့ၣ်တဖၣ်အသူးအသ့ၣ်အလၤကပီၤလၢတၢ်ဂီၤမူပူၤဖျါထီၣ်ကအိၣ်ဝဲဒၣ် အဃိသတးဒီးန့ၣ် လၢပှၤလၢအကွၢ်ဘၣ်တၢ်ဂီၤမူသ့ၣ်တဖၣ်န့ၣ် တကဲထီၣ်တၢ်အဲၣ်တၢ်ကွံလၢအသူဝဲသ့ၣ်တဖၣ်အဂီၢ်ဘၣ်. ဒီးတၢ်ကစီၣ်န့ၣ် တပာ်ဖျါစ့ၢ်ကီးဝဲဒၣ်ဘၣ်လၢ Nussbaumer တဂၤအံၤန့ၣ် မ့ၢ်ဘၣ်တၢ်ဖီၣ်ဘၣ်တၢ်စၢအီၤ လၢတၢ်လီၢ်ဖဲလဲၣ်တတီၤလဲၣ်, မ့ၢ်လၢအဝဲဒၣ် နေပြည်တော် ဃီ လၢ ရန်ကုန် ဃီ မန္တလေး ဃီ တဲတဘၣ်ဘၣ်, တပာ်ဖျါထီၣ်ဝဲဒၣ်ဘၣ်. ဒီးတၢ်ကစီၣ်န့ၣ် ကွဲးကဒီးဝဲဒၣ် တဲဝဲကီၢ်ပယီၤအပူၤန့ၣ်ဒီး ဘၣ်တၢ်ဟံးန့ၢ်ဆူၣ်ဝဲဒၣ်တၢ်စိတၢ်ကမီၤလၢ 2021 ဖဲန့ၣ်အခါန့ၣ်ဒီး ဘၣ်တၢ်ဂုာ်န့ၢ်ဆူၣ်ကွံာ်ဝဲဒၣ် ဒေါ်အောင်ဆန်းစုကြည် အတၢ်စိတၢ်ကမီၤ ဒီးသုးသ့ၣ်တဖၣ်န့ၣ်ဒီး ဟဲကဲထီၣ်က့ၤဝဲဒၣ် ပှၤဒိၣ်ပှၤထီ ကီၢ်ခိၣ်ကီၢ်နၢ်သ့ၣ်တဖၣ် တုၤလၢမုၢ်မဆါတနံၤညါအံၤန့ၣ်လီၤ. ဒီးတၢ်ကစီၣ်န့ၣ် ကွဲးကဒီးဝဲဒၣ် တၢ်လၢ Nussbaumer န့ၣ် အဝဲတမ့ၢ်ပှၤထံဂုၤကီၢ်ဂၤ တိခိၣ်ကတၢၢ်တဂၤလၢဘၣ်တၢ်ဖီၣ်အီၤလၢကီၢ်ပယီၤပူၤ ဘၣ်ဃးဒီးတၢ်ဘူၣ်တၢ်ဘါအတၢ်မူးတၢ်ရၤဘၣ်. အဝဲတမ့ၢ်တိခိၣ်တဂၤဘၣ် လၢအပူၤကွံာ်န့ၣ် ဘၣ်ဃးဒီးတၢ်ဘူၣ်တၢ်ဘါအတၢ်မူးတၢ်ရၤ လၢကီၢ်ပယီၤပူၤန့ၣ် ဘၣ်တၢ်ဖီၣ်စ့ၢ်ကီးဝဲဒၣ် ပှၤထံဂုၤကီၢ်ဂၤလံ. အဝဲက့ၤပာ်ဖျါထီၣ်က့ၤဝဲဒၣ်ဖဲ 2015 နီၤ လါမးစးန့ၣ် ဖဲန့ၣ်အခါန့ၣ် ပယီၤန့ၣ် ပယီၤပၢၤကီၢ်န့ၣ် ဖီၣ်ဝဲဒၣ်ပှၤ New Zealand နီၤ တဂၤ ဝံၤဘျီန့ၣ်ဒီး ပှၤကီၢ်ပယီၤဖိခံဂၤ ဒီးစံၣ်ညီၣ်ဝဲဒၣ်ပှၤသၢဂၤန့ၣ် 2 နံၣ်ဒီးဖးဖီ ဝံၤဘျီန့ၣ် မၢဝဲဒၣ်ပှၤသၢဂၤန့ၣ် မၢနၤအီၣ်ဃီၣ်ဝဲဒၣ် ပှၤသၢဂၤန့ၣ် အခီပညီအတၢ်ကမၣ်န့ၣ်ဒီး လၢကဘၣ်တၢ်မၢနၤအီၣ်ဃီၣ်အီၤ တၢ်လၢအဝဲကီၢ်ပယီၤအတၢ်ကမၣ်မၢနၤအီၣ်ဃီၣ်တခါအံၤန့ၣ်မ့ၢ် အမၢဝဲမၤမတၤဒ်လဲၣ်ဒီး ယတဲတဘၣ်ဘၣ် သီၣ်ဘၣ်ယၤကဒၢကဒၢန့ၣ် မၢတၢ်လဲၤခူၣ်လၢခူၣ်ထးကွၢ် မ့ၢ်တၢ်တခါန့ၣ်ဒုးဃၢကွၢ်တၢၢ်အီၤ တၢ်ဃၢနီၢ်ကီၢ်လီၤ. အတၢ်ကမၣ်န့ၣ် တဲဝဲဒၣ်န့ၣ် ပှၤသၢဂၤန့ၣ် ပှၤ New Zealand ဒီးပှၤကီၢ်ပယီၤဖိခံဂၤန့ၣ် အတၢ်ကမၣ်န့ၣ် မ့ၢ်ဝဲဒၣ်လၢ အဝဲဒၣ် ပာ်ဆံးပာ်တလီၤဝဲဒၣ် ကစၢ်ကျီ လၢအတၢ်ကြော်ငြာလၢ online အပူၤ, အတၢ်ကြော်ငြာလၢ online အပူၤန့ၣ် အဝဲဒၣ် ဒုးဖျီၣ်ထီၣ်ဝဲဒၣ် မတၤဒ်လဲၣ် ear speaker လၢကစၢ်ကျီအနၢ်ပူၤ ပာ်ကဲဝဲဒၣ်ကစၢ်ကျီန့ၣ် ကဲဝဲဒၣ် DJ န့ၣ်လီၤ တဲဝဲဒၣ်. ဒီးတၢ်တခါန့ၣ် တမ့ၢ်နတၢ်မၤဘၣ်စဲဃဲၤ တၢ်တခါန့ၣ် ပှၤလၢအဘၣ်သီခါဒီးတူၢ်ဝဲဒၣ်တန့ၢ်ဘၣ်စဲဃဲၤလီၤ. တၢ်တခါန့ၣ် အဃိသတးဒီးန့ၣ်ဒီး တဲဝဲဒၣ် ပှၤသၢဂၤန့ၣ် ဘၣ်ဒီးကတူၢ်တၢ်ကမၣ်တနံၣ်လီၤ တဲဝဲဒၣ်ဒ်န့ၣ်. ဝံၤဘျီန့ၣ်ဒီး မ့မ့ၢ်လၢပှၤ New Zealand တဂၤဒီး ပှၤနီၣ်ထီၣ်ကွံာ်အီၤလၢကီၢ်ပယီၤပူၤ direct လီၤ တဲဝဲ. တုၤမ့ၢ်လၢအတူၢ်တၢ်ကမၣ်တနံၣ်ဘျီန့ၣ် ပှၤနီၣ်စံၣ်ထီၣ်ကွံာ်အီၤသွးကလးလီၤ လၢခံ ဟဲကီၢ်ပယီၤပူၤတန့ၢ်လၢၤဘၣ်. တကးဒံးဘၣ် တဲဝဲဖဲ 2016 န့ၣ် လါ October န့ၣ် ပှၤ Dutch ဖိတဂၤ ပှၤ Netherlands န့ၣ်သုန့ၣ် ဘၣ်တၢ်စံၣ်ညီၣ်အီၤ တဲဝဲဒၣ် 3 နံၣ် ဝံသးစူၤ 3 လါ ဘၣ်တၢ်စံၣ်ညီၣ်အီၤ 3 လါ ဝံၤဘျီန့ၣ် ဃုာ်ဒီး ပှၤကဘၣ်တၢ်လဲၤမၢနၤအီၣ်ဃီၣ်အီၤစ့ၢ်ကီး ဘၣ်လဲၤမၤတၢ်ဃၢ အတၢ်ကမၣ်န့ၣ် တဲဝဲဒၣ်မ့ၢ်ဝဲဒၣ်လၢအဝဲ ကွၢ်တလီၤဝဲဒၣ် သီခါအတၢ်ဘူၣ်တၢ်ဘါ ကွၢ်တလီၤဝဲဒၣ်သီခါအတၢ်ဘူၣ်တၢ်ဘါဒ်လဲၣ်န့ၣ် တဲဝဲဒၣ်ဒ်အံၤ ဖဲလၢအဝဲဒၣ် သရၣ်သီခါသ့ၣ်တဖၣ် ဟ့ၣ်လီၤ တၢ်သိၣ်တၢ်သီ ဟ့ၣ်လီၤဝဲဒၣ်တၢ်ဘူၣ်တၢ်ဘါတၢ်ထုကဖၣ်အဆၢကတီၢ်ခါလၢမုၢ်နၤခီလၢဝ့ၢ်မါဒလ့န့ၣ် တဲဝဲဒၣ် နပှၤ Dutch ဖိတဂၤအံၤန့ၣ် အဝဲပလဲၤထုးကွံာ်ဝဲဒၣ် မ့ၣ်အူအပျၢ်ဒီး နထုးကွံာ်မ့ၣ်အူပျၢ်ဘျီဒီး ဖုသီခါတဲတၢ်သီၣ်လီၤဝဲလဲၣ်. အဃိသတးဒီးန့ၣ် တဲဝဲဒၣ်ဘၣ်တၢ်ဖီၣ်ဝဲအီၤ direct တပျၢ်ဃီယါဒီး အဃိသတးဒီးန့ၣ်ဒီး တဲဝဲဒၣ်အဝဲဘၣ်တၢ်ဖီၣ်အီၤ ဝံၤဘျီန့ၣ်ဒီး တုၤမ့ၢ်လၢပှၤစံၣ်ညီၣ်လၢလီၤကုာ်ပူၤ 3 လါဝံၤဘျီန့ၣ်ဒီး ဘၣ်တၢ်နီၣ်စံၣ်ထီၣ်ကွံာ်ကဒီးအီၤလၢကီၢ်ပယီၤပူၤစ့ၢ်ကီးန့ၣ်လီၤ. ဒီးတၢ်တခါအံၤ မ့ၢ်လဲၤကနၣ်ဝဲတၢ်တမုာ်ဘၣ်နၢ်ဘၣ်ကွၢ် မုာ်ဂ့ၤတမုာ်ဂ့ၤဒီး တၢ်မၤကွၢ်ကဲန့ၣ်တဂ့ၤမး တၢ်ဘၣ်ဖဲဖုသီခါ ထုကဖၣ်သၣ်ကမီၤတၢ်အရှ့ၣ်ထီၣ်ပူၤ အဝဲပလဲၤထုးထီၣ်ဝဲဒၣ်မ့ၣ်အူပျၢ်ဘျီဒီး စီၤဘီၣ်သ့ၣ်တဖၣ်လီၤပျံၤဝဲလၢာ်ဒီး အဝဲန့ၣ်ပှၤ Dutch ဖိတဂၤအတၢ်ကမၣ် ဝံၤဘျီန့ၣ်လၢအကတၢၢ်န့ၣ် တဲဝဲတနံၣ်ဃီန့ၣ်လီၤ 2016 န့ၣ်လီၤ. ပှၤ Spain အိၣ်တဂၤစ့ၢ်ကီးတဲဝဲ အအံၤတဂၤအံၤဘၣ်တၢ်နီၣ်စံၣ်ထီၣ်ကွံာ်အီၤက့ၤ တဲဝဲဒၣ် အတၢ်ကမၣ်န့ၣ် တဲဝဲဒၣ်ဒ်အံၤ ခီဖျိလၢအဝဲဒၣ်ဆဲးလီၤဝဲဒၣ်ကစၢ်ကျီအဂီၤ မ့ၢ်ဆဲးဝဲဒၣ်လၢစုဒုၣ်စုတီၤသးနါပှၢ်ဒီး ပကတဲတမံၤဘၣ် ပလဲၤဆဲးဝဲဒၣ်လၢအခီၣ်ဒုၣ်သၣ်လိၤဒီး အခီပညီန့ၣ်ဒီး အဝဲဒၣ်ပယီၤ ပၢၤကီၢ်သ့ၣ်တဖၣ်န့ၣ် တဲဝဲဒၣ် ဒံၣ်ဖိဧၢ နတၢ်တခါန့ၣ်ဒီး တၢ်လၢခီၣ်န့ၣ် တၢ်တမ့ၢ်တၢ်လၢအထီဘၣ် မ့ၢ်တၢ်လၢအဖုၣ် အဃိသတးဒီးန့ၣ် နလဲၤဆဲးဒီးဆဲးတၢ်ဂုၤတၢ်ဂၤအဂီၢ် နလဲၤဆဲးလၢကစၢ်ကျီအဂီၢ် အဃိသတးဒီးဒုး အဝဲန့ၣ် မ့ၢ်တၢ်ကမၣ်န့ၣ်လီၤ. အအံၤတဂၤခီန့ၣ်ဒီး အဝဲဒၣ် တကွဲးဝဲဒၣ်ဘၣ် မ့ၢ်အဒိးန့ၢ်ဘၣ်တၢ်ကမၣ်စ့ၢ်ကီးဧါဒီး တကွဲးဘၣ် ဘၣ်ဆၣ်န့ၣ်ကွဲးဝဲဒၣ်လၢပှၤ Spain လၢအဆဲးကစၢ်ကျီအဂီၢ် လၢအခီၣ်ဒုၣ်လိၤတဂၤအံၤန့ၣ် ဘၣ်တၢ်နီၣ်စံၣ်ထီၣ်ကွံာ်အီၤ လၢကီၢ်ပယီၤအပူၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ် လၢအဘၣ်ထွဲလိာ်သးဒီး တၢ်ဘူၣ်တၢ်ဘါ လၢကီၢ်ပယီၤအပူၤ လၢအကဲထီၣ်ဝဲဒၣ်အသးန့ၣ်လီၤ. အဃိသတးဒီး ဒ်သိးယတဲန့ၣ်လီၤ တၢ်ဘူၣ်တၢ်ဘါ ကိးခါဒဲးန့ၣ်ဒီး ပှၤလၢ ပှၤကစၢ်အဲၣ်ဝဲဒၣ်လီၤ. အဃိသတးဒီး နလဲၤကွၢ်တလီၤဒုး တန့ၢ်ဘၣ်စဲဃဲၤန့ၣ်လီၤ. အဝဲန့ၣ်ဒီး တဂီၤညါအံၤတၢ်ကစီၣ် ပာ်ဖျါဒုးသ့ၣ်ညါဆိပာ်စၢၤပှဲၤပှဲၤအံၤလီၤ. တၢ်ဘျုး.